တၢ်ကစီၣ်ခဲဝဲသု တၢ်အိၣ်ဖးဖျါထီၣ်လံာ်စီဆှံခံတီၤန့ၣ်လီၤ. အခီၣ်ထံးတတီၤမ့ၢ်ဝဲဒၣ် ဝံယၡါယၤအဆၢဒိၣ် 40 အဆၢဖိ 31, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူၢ်ထီၣ်အနံၣ်စ့ဒ်လံာ်ဧိၤတြၤဧိၤအသိး, ကဃ့ၢ်ဝဲဒီးတၢ်တပှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤဒီးဘၣ်လီၤ. ခံတီၤတတီၤဒီးအကတၢၢ်တတီၤ မ့ၢ်ဝဲဒၣ် ခံကရံၣ်သူးအဆၢဒိၣ် 4 အဆၢဖိ 8 တုၤလၢ 9, ခံကရံၣ်သူးအဆၢဒိၣ် 4 အဆၢဖိ 8 တုၤလၢ 9, တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်ဒီး တၢ်စိာ်အ့ၣ်လိာ်ပတၢ်တမ့ၢ်ဘၣ်. ပကမၤဒ်လဲၣ်ပကူၣ်တပာ်ဘၣ်. မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. တၢ်မၤအၢမၤနးပှၤဘၣ်ဆၣ်ဒီး တၢ်တလဲၤသတးဘၣ်ပှၤဘၣ်. တၢ်မၤလီၤဃံၤပှၤဘၣ်ဆၣ်ဒီး ပတဟးဂီၤဘၣ်. မ်ယွၤဆိၣ်ဂ့ၤကစၢ်အတၢ် ဒီးဆိၣ်ဂ့ၤပဝဲကိးဂၤဒဲးန့ၣ်တက့ၢ်. အခဲအံၤ ပဝဲကိးဂၤဒဲး ကဟံးန့ၢ်သးတၢ်ဂံၢ်တၢ်ဘါအဂီၢ်န့ၣ်လီၤ. နံၤညါအံၤ ပှၤလၢကဟ့ၣ်ခီတၢ်ကစီၣ်အဂီၢ်န့ၣ် သရၣ်မုၣ်မ့ၢ် ဒ်ဝဲၢ်ကျိၤလၢသးစၢ် အဂီၢ်မုၢ်နံၤခဲစးအသိးန့ၣ် ဟဲဒီးအိၣ်သကိးပှၤ ဒီးကဟ့ၣ်ပှၤတၢ်ကစီၣ်န့ၣ်လီၤ. သရၣ်မုၣ်မ့ၢ် သရၣ်သိၣ်လိတၢ်တဂၤလၢ KBTS လံာ်စီဆှံကၠိန့ၣ်လီၤ. သရၣ်မုၣ်အမံၤန့ၣ် မ့ၢ်ဝဲဒၣ် Doctor Rebecca ချိန့ၣ်လီၤ. အခဲအံၤ ပဟ့ၣ်လီၤတၢ်ဆၢကတီၢ်လၢ Doctor Rebecca ချိ အစုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. ဆိကတၢၢ်ယစံးဘျုးကစၢ်ယွၤလီၤ. တနံၤညါအံၤ ဘၣ်တၢ်ပာ်ပနီၣ်အီၤလၢအမ့ၢ်ဝဲဒၣ် ဝဲၤကျိၤလၢသးစၢ်တၢ်မၤအဂီၢ်အမုၢ်နံၤအသိးန့ၣ် ဆိကတၢၢ်ဆၢဂ့ၤဆၢဝါဘၣ် သးစၢ်လၢအိၣ်လၢတၢ်လီၢ်ဖဲအံၤ, သးစၢ်လၢအိၣ်လၢဟီၣ်ခိၣ်ဒီဘ့ၣ်, မ်ယွၤလၢအမူဝဲတဂၤ အတၢ်ဆိၣ်ဂ့ၤ ကလီၤဘၣ်လၢသုလိၤ, ဝဲၤကျိၤသးစၢ်အမုၢ်နံၤ အတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢသုလိၤ, ဒီးသုကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ် လၢသုတၢ်အိၣ်မူအပူၤန့ၣ် အဆိကတၢၢ်မ့ၢ်ယတၢ်ဆၢဂ့ၤဘၣ်သုလၢ ခၢၣ်စး ဒ်ခၢၣ်စးတဂၤအသိးန့ၣ်လီၤ. ဒီးတနံၤညါအံၤ ဒ်တၢ်ပာ်ပနီၣ်အီၤလၢ ဝဲၤကျိၤလၢသးစၢ်တၢ်မၤအဂီၢ်အသိးန့ၣ် ပှၤဆှၢလီၤပှၤ အိၣ်စ့ၢ်ကီးဒီး တၢ်ပာ်ဖျါလံာ်, ဒီးယနာ်လၢလံာ်တဘ့ၣ်အံၤန့ၣ် ကဟဲတုၤစ့ၢ်ကီးလၢတၢ်အိၣ်ဖှိၣ်အံၤအပူၤလီၤ. ဒီး report န့ၣ် ဒုးယမ့ၢ်ပာ်ဖျါဒုးတဟါညါအံၤ ကလဲၤတၢ်ဆၢကတီၢ်ဖးယံာ်ကံလီၤဘၣ်နီၤ. ဘၣ်ဆၣ်သနာ်က့ ယကဖးဖျါဒၣ် တၢ်ဆၢဂ့ၤဆၢဝါလၢအဟဲလၢပှၤနဲၣ်တၢ်, ပှၤနဲၣ်တၢ်အိၣ်ဃုာ်ဒီး 2026 နံၣ်န့ၣ် အဝဲသ့ၣ်ကမၤတၢ်မနုၤလဲၣ် အတၢ်ရဲၣ်တၢ်ကျဲၤဖိ လၢအ list ကးဝဲ, ဒီးယကပာ်ဖျါတၢ်မၤဘူၣ် လၢမုၢ်ဂၤနံၣ်ဘၣ်နီၤ, 2025 နံၣ်ခါန့ၣ်ထဲလဲၣ်, အဝဲန့ၣ်ဝံၤမး ပကလဲၤလၢတၢ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါန့ၣ်လီၤ. အဆိကတၢၢ်ဒုး ယကဖးဝဲဒၣ်ပှၤနဲၣ်တၢ်အတၢ်ဆၢဂ့ၤဆၢဝါလီၤ. ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်အါအါလၢအဆှၢခီဖျိပှၤလၢ 2025 နံၣ်ဒီးတနံၣ်ညါအဃိလီၤ. တနံၤအံၤ 2026 နံၣ် ပတၢ်တိာ်ထူမ့ၢ်ဝဲဒၣ် တံၤတဟီၣ်လၢပှဲၤဂံၢ်ဘါ, လဲၤဆူညါသးတလီၤဘှါန့ၣ်လီၤ. ဆၢဂ့ၤဆၢဝါဘၣ် ခရံာ်ၡၢၣ်ဖိလံၤကိးဂၤ, လီၤဆီဒၣ်တၢ် သူၣ်ဘီၣ်သးစၢ်တဖၣ်လၢ ကမ့ၢ်ခ့ခါသးစၢ် လုၢ်ပှ့ၤဒိၣ်တဖၣ်လၢအသ့ၣ်ညါအတၢ်မ့ၢ်တၢ်, ဒ်အမ့ၢ်ဘျၢထံခရံာ်ဖိသးစၢ်သ့ၣ်တဖၣ်အသိး, တၢ်ကီတၢ်ခဲ, တၢ်ကွၢ်ဆၢၣ်မဲာ်, တၢ်လၢအတာ်တၢ်တဖၣ် မ့ၢ်ဒိၣ်မ့ၢ်အါထဲလဲၣ်ဘၣ်ဆၣ်, ကမ့ၢ်သူၣ်ဘီၣ်သးစၢ်တဖၣ်လၢပာ်ဆူၣ်အသး, ထဲးဂံၢ်ထဲးဘါ, တိဖျိမၤနၢၤသကိးခ့ခါအတၢ်တာ်တဖၣ်, ဒီးလဲၤကဒီးတၢ်ဆူညါလၢကစၢ်ယွၤအဂံၢ်အဘါအပူၤန့ၣ်တက့ၢ်. စံးဘျုးဘၣ်ကီၢ်တဖၣ်, တၢ်အိၣ်ဖှိၣ်တဖၣ်, ဒီးပှၤကညီဘျၢထံခရံာ်ၡၢၣ်အဖိအလံၤကိးဂၤဒဲးလၢထံလီၢ်ကီၢ်ပူၤ, ထံဆၢကီၢ်ဆၢ, ဒီးထံဂုၤကီၢ်ဂၤ လၢအမၤသကိးတၢ်ဒီးပှၤ, ဆီၣ်ထွဲပှၤလၢပဝဲၤကျိၤ အတၢ်ဖံးတၢ်မၤတဖၣ် လၢအသနၢၣ်ကိးကပၤဒဲးအဃိလီၤ. လၢခရံာ်တၢ်မၤအပူၤ, တီလိၤမူပှၤနဲၣ်တၢ် ဝဲၤကျိၤလၢသးစၢ်တၢ်မၤအဂီၢ် ပှၤကညီဘျၢထံခရံာ်ၡၢၣ်န့ၣ်လီၤ. ဝဲၤကျိၤတကျိၤအံၤ ဒ်အမံၤအသိးန့ၣ် ဝဲၤကျိၤလၢသးစၢ်တၢ်မၤအဂီၢ်အဃိသတးန့ၣ် တၢ်မၤခဲလၢာ်ခဲဆ့န့ၣ် အဝဲသ့ၣ်မၤဝဲ လၢပှၤသးစၢ်သ့ၣ်တဖၣ်အဂီၢ်, လၢနီၢ်ခိတၢ်ဒိၣ်ထီၣ် လၢနီၢ်သးတၢ်ဒိၣ်ထီၣ် လၢတၢ်ဒိၣ်ထီၣ်သ့ၣ်တဖၣ် လၢတၢ်လိၣ်သ့ၣ်တဖၣ်အဖီခိၣ်စ့ၢ်ကီး အဝဲသ့ၣ်မၤဝဲဒၣ်, ဒီးအတၢ်ဖံးတၢ်မၤသ့ၣ်တဖၣ်န့ၣ် တမ့ၢ်ထဲလၢထံလီၢ်ကီၢ်ပူၤတၢ်ဘၣ်ထွဲဘၣ်, လၢထံဂၤကီၢ်ဂၤစ့ၢ်ကီးတၢ်ဘၣ်ထွဲအိၣ်ဝဲ, လၢ global စ့ၢ်ကီး အဝဲသ့ၣ်တၢ်ဘၣ်ထွဲအိၣ်ဝဲ, ဒီးမၤသကိးဝဲဒၣ်လၢသးစၢ်သ့ၣ်တဖၣ် အတၢ်လိၣ်ဘၣ်အဖီခိၣ်မ့ၢ်ဂ့ၤ, သးစၢ်သ့ၣ်တဖၣ်အတၢ်ကဲဘျုးအဂီၢ်မ့ၢ်ဂ့ၤန့ၣ်လီၤ. ဒီး 2025 ဒုး အဝဲသ့ၣ်မၤဝံၤဝဲဒၣ်တၢ်မၤအါမံၤ, ဘၣ်ဆၣ်ခဲအံၤအဲၣ်ဒိးပာ်ဖျါဒၣ်လၢ 2026 နံၣ်န့ၣ် တၢ်ရဲၣ်တၢ်ကျဲၤလၢအဝဲသ့ၣ်ကမၤဝဲဒၣ် အဝဲပာ်လီၤဃာ်ဝဲဒုးအိၣ်ဝဲဒၣ် 14 ဘီန့ၣ်လီၤ. မ့ၢ်စ့ၢ်ကီး ပကဘၣ်သ့ၣ်နီၣ်အဝဲသ့ၣ်လၢတၢ်ထုကဖၣ်လၢအတၢ်ဂ့ၢ်လၢပာ်လီၤဝဲသ့ၣ်တဖၣ်ဝဲအံၤ မၤဝဲကန့ၢ်ကထီၣ်ဘးဝဲအဂီၢ်လီၤ. တၢတခါန့ၣ် အဝဲအံၤန့ၣ် တၢ်ကိၢ်ခါအဲကလံးကျိာ်တၢ်မၤလိလၢအဝဲသ့ၣ်မၤဝဲကိးနံၣ်ဒဲး, ဒီးခံခါတခါန့ၣ် ဝဲၤကျိၤသးစၢ်တၢ်မၤအဂီၢ်အမုၢ်နံၤတနံၤညါအံၤဘၣ်နီၤ တနံၣ်တဘျီ, ဒီးသၢခါတခါန့ၣ် အဝဲသ့ၣ်မၤဝဲဒၣ်သးစၢ်ခိၣ်နၢ်တၢ်မၤလိ, ဒီးလွံၢ်ခါတခါန့ၣ် တၢ်ပၢတၢ်ဆှၢတၢ်မၤလိလၢသးစၢ်လၢအဖျိထီၣ်လံာ်စီဆှံကၠိ လၢကနုာ်လီၤဆူတၢ်သးခုကစီၣ်တၢ်ဖံးတၢ်မၤတဖၣ်အဂီၢ်, ဒီးလွံၢ်ခါ ယဲၢ်ခါတခါစ့ၢ်ကီး အဝဲသ့ၣ်အိၣ်ဒီးအပတီၢ်ထီလၢကိလၤဝါကျိာ်တၢ်မၤလိ, ဃုခါတခါန့ၣ်စ့ၢ်ကီး မၤန့ၢ်ဝဲဒၣ် တၢ်မၤလိလၢပှၤသးစၢ်သ့ၣ်တဖၣ်အဂီၢ် လၢကဃုထၢတၢ်ဖံးတၢ်မၤတၢ်မနုၤသ့ၣ်တဖၣ်, ဒီးနွံခါတခါန့ၣ် ပှၤနဲၣ်တၢ် ဒီးနဲၣ်ရဲၣ်အတၢ်မၤလိ အဝဲလၢကီၢ်, ဒီးဃိးခါတခါန့ၣ် အဝဲသ့ၣ်အိၣ်ဒီးကိးလါဒဲး Bible study ဒီး special talk လၢပှၤသးစၢ်သ့ၣ်တဖၣ်အဂီၢ်န့ၣ်လီၤ. ခွံခါတခါန့ၣ် အဝဲသ့ၣ်ကိးနံၤဒဲးန့ၣ် အဝဲသ့ၣ် တီၣ်ထီၣ်ဝဲဒၣ် တၢ်ကစီၣ်လၢပှၤသးစၢ်သ့ၣ်တဖၣ်ကန့ၢ်ဂံၢ်န့ၢ်ဘါအဂီၢ်န့ၣ်လီၤ. အခါ 10 အံၤန့ၣ် အဝဲသ့ၣ်အိၣ်ဒီး Effective Youth Ministry အတၢ်ဖံးတၢ်မၤလၢအမၤဝဲဒၣ်, ဒီး 11 တခါန့ၣ် တၢ်တြီဆၢဒီသဒၢကသံၣ်မူၤဘှီးတၢ်ရဲၣ်တၢ်ကျဲၤ, ဒီးအဝဲမ့ၢ်စ့ၢ်ကီးတၢ်လၢအတၤတၢ်လၢမုၢ်မဆါတနံၤညါအံၤပှၤသးစၢ်သ့ၣ်တဖၣ်, ဒီး 12 ခါတခါန့ၣ် တနံၣ်တဘျီတၢ်ဒိးစဲးလံာ်စီဆှံ, ဒီး 13 န့ၣ် အဝဲသ့ၣ်အိၣ်ဒီးတၢ်သတြီတဖၣ်, တၢ်သတြီလၢတၢ်ကွဲးမ့ၢ်ဂ့ၤ တၢ်သးဝံၣ်သ့ၣ်တဖၣ်မ့ၢ်ဂ့ၤ, ဒီး 14 အံၤန့ၣ် အဝဲသ့ၣ်ပာ်ပနီၣ်ဝဲလၢကအိၣ်ဒီးတၢ်ရဲၣ်တၢ်ကျဲၤလၢအမ့ၢ်ဝဲဒၣ် campaign လၢအဝဲသ့ၣ်ကလဲၤဝဲဒၣ်န့ၣ်လီၤ. တၢ်မၤဘူၣ်လၢ 2025 နံၣ် ဝဲၤကျိၤလၢသးစၢ်မုၢ်နံၤန့ၣ် မငါနံၣ်ဘၣ်နီၤ, အဝဲန့ၢ်ဝဲဒၣ်ခဲလၢာ်ခဲဆ့န့ၣ် 241,66200 န့ၣ်လီၤ. အကလီၢ် 200 ဘျဲၣ်, အဝဲအံၤန့ၣ် ပာ်ဃုာ်စ့ၢ်ကီးဒီးသမိုင်း ကညီဘျၢထံခရံာ်တၢ်အိၣ်ဖှိၣ် အတၢ်မၤသကိးတၢ် လၢသးစၢ် ဒီးဝဲၤကျိၤလၢသးစၢ်အတၢ်ဖံးတၢ်မၤအဂီၢ်, သုတၢ်သူၣ်အိၣ်သးအိၣ် သုတၢ်ဖံးတၢ်မၤ သုတၢ်ဆီၣ်ထွဲအံၤ မ့ၢ်တၢ်ဂံၢ်တၢ်ဘါလၢသးစၢ်သ့ၣ်တဖၣ်အဂီၢ်, ဒီးမ့ၢ်စ့ၢ်ကီးလၢဝဲၤကျိၤအဂီၢ်စ့ၢ်ကီးန့ၣ်လီၤ. လၢသးဒီဖျၢၣ်စံးဘျုးဘၣ်သု, မ်ယွၤအတၢ်ဆိၣ်ဂ့ၤကလီၤဘၣ်လၢခရံာ်တၢ်အိၣ်ဖှိၣ်တဖုအံၤ စးထီၣ်လၢခိၣ်နၢ် လၢအဒိၣ် တုၤလၢတၢ်အိၣ်ဖှိၣ်ဖိအဆံးကတၢၢ်ဒၣ်လဲာ်န့ၣ် ယွၤအတၢ်ဆိၣ်ဂ့ၤ တၢ်လၢသုလိၣ်ဘၣ်လၢနီၢ်ခိလၢနီၢ်သးန့ၣ် မ်ယွၤကမၤလၢပှဲၤက့ၤန့ၣ် မ့ၢ်တၢ်စံးဘျုးသု, ဒီးတၢ်ဆၢဂ့ၤဘၣ်သုန့ၣ်လီၤ. တနံၤညါအံၤ ဒ်ဖဲမုၢ်ကယတဲအသိးလီၤ. အိၣ်ဒီးအဝဲသ့ၣ်အတၢ်တိာ်ထူတနံၣ်တဘျီ, ဒီးတနံၤညါအံၤန့ၣ် ပာ်ပနီၣ်ဝဲ ဃုထၢဝဲ ပာ်လီၤဝဲလၢအမ့ၢ်ဝဲဒၣ် တံာ်တဟီၣ်လၢပှဲၤဂံၢ်ဘါ လဲၤဆူညါသးတလီၤဘှါ. လံာ်စီဆှံအံၤန့ၣ် ဒိးသန့ၤထီၣ်ဝဲလၢလံာ်စီဆှံသၢဆၢ, ပသရၣ်လၢအပၢၢ်လီၤဆ့ၣ်နီၤဒုန့ၣ် အဝဲဖးဝဲအဆိကတၢၢ်တဆၢလၢ Call to Worship လၢမ့ၢ်ဝဲဒၣ်လံာ်ယိၤၡူအဆၢဒိၣ် 1 အဆၢဖိ 9, ဒီးခံဆၢန့ၣ် အဝဲဖးဝဲဖဲမုၢ်ကၢၢ်လၢဝံၤ ဝံယၡါယၤ 40 အဆၢဖိ 31 ဒီး 2 ကရံၣ်သူး 4:8-9 န့ၣ်လီၤ. အဝဲမ့ၢ်ဝဲဒၣ် တနံၤညါအံၤ ဝဲၤကျိၤလၢသးစၢ်တၢ်မၤအတၢ်တိာ်ထူလၢအပာ်လီၤဝဲဃုာ်ဒီး လံာ်စီဆှံအဆၢလၢ ဒိးသန့ၤထီၣ်အသးလၢတၢ်ဟ့ၣ်ဂံၢ်ဟ့ၣ်ဘါအဂီၢ်န့ၣ်လီၤ. မုၢ်မဆါတနံၤညါအံၤ ပှၤခရံာ်ဖိ, တမ့ၢ်ထဲပှၤခရံာ်ဖိဘၣ်, ပှၤဟီၣ်ခိၣ်ဖိခဲလၢာ် ပာ်ဃုာ်စ့ၢ်ကီးဝဲဒၣ်ဒီးပှၤသးစၢ်သ့ၣ်တဖၣ် လၢအဘၣ်လဲၤခီဖျိဝဲဒၣ် ဟီၣ်ခိၣ်တဘ့ၣ်အံၤလၢအပှဲၤဒီးတၢ်ဆီၣ်သနံး, ပအိၣ်လၢထံကီၢ်တဘ့ၣ်ကီၢ်လါ, ဘၣ်တၢ်ကိးလၢကီၢ်လါကီၢ်ပယီၤ ဒ်လဲၣ်ဂ့ၤဒ်လဲၣ်ဂ့ၤ, ဒ်န့ၣ်အသိး ပအိၣ်ပှၤအိၣ်လၢထံဂၤကီၢ်ဂၤ လၢတမ့ၢ်အိၣ်လၢထံကီၢ်ဝဲဒၣ်လဲာ် ဘၣ်လဲၤခီဖျိဝဲဒၣ် တၢ်ဆီၣ်သနံးအကလုာ်ကလုာ်န့ၣ်လီၤ. လၢအကျါပဝဲပှၤသးစၢ်သ့ၣ်တဖၣ် ပပာ်ဃုာ်ဝဲဒၣ် ပဘၣ်တၢ်ဆီၣ်သနံးပှၤလၢမနုၤလဲၣ်န့ၣ် တၢ်မၤနၢၤသ့ၣ်တဖၣ်, ပအဲၣ်ဒိးမၤနၢၤတၢ် ပအဲၣ်ဒိးဖျိးစိ အဝဲတၢ်တခါ တၢ်ဝဲစ့ၢ်ကီးမ့ၢ်တၢ်လၢအဆီၣ်သနံးပှၤ, ဒ်န့ၣ်အသိး တၢ်ဆီၣ်သနံးလၢတၢ်မၤလိမၤဒိး ကၠိ ပကဘၣ်ဃုထၢဧါ ပကဘၣ်ထီၣ်ဧါတထီၣ်ဧါ, ကၠိအိၣ်လၢထံကီၢ်ထံလီၢ်ကီၢ်ပူၤ ကၠိအိၣ်လၢထံဂၤတကီၢ်ဂၤ အဝဲနာ်က့ မ့ၢ်တၢ်လၢအဆီၣ်သနံးပှၤလၢပကဘၣ်ဃုထၢမၤလိတၢ်, ဒ်န့ၣ်အသိး ဟံၣ်ဖိဃီဖိနာ်က့န့ၣ် ဆီၣ်သနံးပှၤအိၣ်လီၤ. တဘျီတဘျီ ပမိၢ်ပပၢ် ပမုၢ်အဖါတံၢ်သ့ၣ်တဖၣ် အဝဲသ့ၣ်အတၢ်သးလီဒီးတၢ်လၢပအဲၣ်ဒိးမၤ တဒ်သိးလီၤတၢ်ဆၢကတီၢ်စ့ၢ်ကီး ကဲထီၣ်စ့ၢ်ကီး တၢ်လၢအဆီၣ်သနံးပှၤ ဒ်ပှၤသးစၢ်အန့ဆၢၣ်န့ၣ်လီၤ. ဒ်န့ၣ်အသိးဘၢၣ်ကဝီၤ, ဒီးဘၢၣ်ကဝီၤတၢ်မၤအသး society သ့ၣ်တဖၣ် အဝဲတၢ်မၤအသးသ့ၣ်တဖၣ်အံၤစ့ၢ်ကီးန့ၣ် မ့ၢ်စ့ၢ်ကီးတၢ်တခါလၢအဆီၣ်သနံးပှၤ ဘၢၣ်ကဝီၤတၢ်သီၣ်တၢ်သဲ တၢ်မနုၤကလုာ်ကလုာ်သ့ၣ်တဖၣ်ဆီၣ်သနံးပှၤ အဝဲစ့ၢ်ကီးန့ၣ် တၢ်ဆီၣ်သနံးတခါ, ဒီးအဂၤတခါန့ၣ်မနုၤလဲၣ်န့ၣ် တၢ်ကမၤအသးဆူညါ future တၢ်ကမၤအသးဆူညါ, မ့ၢ်ယကဘၣ်လဲၤဧါ, မ့ၢ်ယကဘၣ်အိၣ်ဧါ, မ့ၢ်ယကဘၣ်ဃုထၢဧါ, မ့ၢ်ယကဘၣ်မၤတၢ်မနုၤလဲၣ်, တၢ်ကမၤအသးဆူညါ ခဲမုၢ်ဆ့ၣ် ခဲတနံၣ် ခဲကတလါန့ၣ် တၢ်သ့ၣ်တဖၣ်အံၤစ့ၢ်ကီးမ့ၢ်တၢ်တခါလၢအဆီၣ်သနံးပှၤ အတာ်ပှၤ လၢပဝဲပှၤသးစၢ်သ့ၣ်တဖၣ်အဂီၢ်လီၤ. ဒ်သိးယတဲဖဲမုၢ်က တမ့ၢ်ထဲပှၤသးစၢ်ဘၣ်, ပာ်ခဲလၢာ်ခဲဆ့လီၤ. ဘၣ်ဆၣ်တဟါညါအံၤ ဒ်ဘၣ်တၢ်ပာ်ပနီၣ်အီၤလၢ သးစၢ်သ့ၣ်တဖၣ်အဂီၢ်လီၤလီၤဆီဆီအဃိသတးန့ၣ် ပတဲ ပ emphasize လၢသးစၢ်သ့ၣ်တဖၣ်လီၤ. ဒီးပှၤသးစၢ်တနီၤန့ၣ် တုၤဒၣ်လဲာ် အဝဲသ့ၣ်ဘၣ်မနုၤလဲၣ်န့ၣ် ပျံၤတၢ်, ကမၤတၢ်တခါခါ ထီဘိန့ၣ်ပလၢၢ်ဘၣ်ဝဲ, ထံၣ်လီၤသးလၢပျံၤတၢ် ကမၤတၢ်ကလဲၤတၢ် တၢ်တခါခါန့ၣ် ကဲထီၣ်တၢ်ပျံၤတၢ်ဖုးလၢအဝဲသ့ၣ်အဂီၢ်, တနီၤနီၤန့ၣ် အလီၤဘှံးအံၤ, ကွၢ်တၢ်ကိးအသးန့ၣ်လီၤဘှံးအံၤ ကဘၣ်မၤတၢ် ကဘၣ်လဲၤတၢ်န့ၣ် တၢ်လီၤဘှံးလီၤတီၤဘၣ်အီၤ. တနီၤနီၤဒုးကျဲးစၢးဝဲစ့ၢ်ကီး, ကျဲးစၢးဝဲအဂ့ၤကတၢၢ်လီၤ. ဘၣ်ဆၣ်လၢအတၢ်ကျဲးစၢးဝဲန့ၣ်အပူၤန့ၣ် တၢ်တကဲထီၣ်လိၣ်ထီၣ်ဘၣ်. တၢ်တကဲထီၣ်လိၣ်ထီၣ်အဃိသတးန့ၣ် ကဲထီၣ်တၢ်သးဟးဂီၤလၢအဝဲသ့ၣ်အဂီၢ်. တနီၤနီၤန့ၣ် ဘၣ်တၢ်ဆီၣ်အီၤတုၤဒၣ်လဲာ် အဲၣ်ဒိးဃၣ်ကွံာ်ဝဲဒၣ် တအဲၣ်ဒိးကနၣ်တၢ်မနုၤမးလၢဘၣ်သ့ၣ်တဖၣ်န့ၣ်အိၣ်ဝဲလီၤ. ဘၣ်ဆၣ် တဟါညါအံၤ ပအိၣ်ဒီးတၢ်ကစီၣ်လၢအမၤအလီၤသးခု, တၢ်ကစီၣ်လၢအလီၤသးခုအီၤန့ၣ်မနုၤလဲၣ်န့ၣ် ပအိၣ်လၢတၢ်ဆၢကတီၢ်မတၤ, ပလဲၤခီဖျိဘၣ်တၢ်မနုၤလဲၣ်, တၢ်ကမၤအသးဒီးမနုၤလဲၣ်ခဲလၢာ်ခဲဆ့န့ၣ် ကစၢ်ယွၤသ့ၣ်ညါဝဲခဲလၢာ်ခဲဆ့လီၤန့ၣ် အဝဲမ့ၢ်တၢ်သးခုကစီၣ်လၢပဝဲကိးဒံနီၢ်ဂၤဒဲးအဂီၢ်, ဒီးဒ်န့ၣ်အသိးကစၢ်ယွၤအကလုၢ်ကထါစ့ၢ်ကီးန့ၣ် ဟ့ၣ်ပှၤတၢ်ဂံၢ်တၢ်ဘါ လၢပကအိၣ်ဒီးတၢ်မုၢ်လၢ်, လၢပကအိၣ်ဒီးတၢ်သးဒူ လၢပကလဲၤသကိးတၢ်ဆူညါအဂီၢ်န့ၣ်လီၤ. ကစၢ်ယွၤတပျဲပှၤသးစၢ်သ့ၣ်တဖၣ် ကွၢ်ဆၢၣ်မဲာ်တၢ်သ့ၣ်တဖၣ်လၢယပာ်ဖျါထီၣ်လၢအမဲာ်ညါသ့ၣ်တဖၣ်ထဲတဂၤဧိၤဘၣ်. ဒ်န့ၣ်အသိးပဝဲပှၤခရံာ်ဖိသ့ၣ်တဖၣ်စ့ၢ်ကီး ကစၢ်ယွၤတပျဲလၢပကကွၢ်ဆၢၣ်မဲာ်တၢ်ထဲတဂၤဧိၤဘၣ်န့ၣ်လီၤ. အဝဲအကလုၢ်ကထါ ဟ့ၣ်ဂံၢ်ဟ့ၣ်ဘါပှၤ, ပမ့ၢ်အိၣ်ဒီးတၢ်ပျံၤတၢ်ဖုးအဆၢကတီၢ်န့ၣ် အဝဲဟ့ၣ်ပှၤတၢ်သးဒူ, ပဂံၢ်ပဘါမ့ၢ်ယၤလီၤအဆၢကတီၢ်န့ၣ် အဝဲဟ့ၣ်ပှၤတၢ်ဂံၢ်တၢ်ဘါ, ပအိၣ်ဒီးတၢ်ကီတၢ်ခဲအဆၢကတီၢ်န့ၣ် အဝဲဟ့ၣ်ပှၤတၢ်မုၢ်လၢ်လၢအမူန့ၣ်လီၤ. အဃိသတးတနံၤညါအံၤ ဒ်ဝဲၤကျိၤလၢသးစၢ်ပာ်ပနီၣ်ဝဲ တၢ်ဂ့ၢ်လၢအမ့ၢ်ဝဲဒၣ် တံၤတဟီၣ်လၢပှဲၤဂံၢ်ဘါ လဲၤဆူညါသးတလီၤဘှါ, တၢ်ဂ့ၢ်တခါအံၤ ဟ့ၣ်ဂံၢ်ဟ့ၣ်ဘါပှၤလီၤ. ဘၣ်ဆၣ် တဟါညါအံၤစ့ၢ်ကီး ပအိၣ်ဒီးမူဒါလၢပကဘၣ်မ့ၢ်ပှၤသ့ၣ်တဖၣ် ပအဲၣ်ဒိးတံၤတဟီၣ်လီၤ. ပအဲၣ်ဒိးအိၣ်ဒီးတၢ်ဂံၢ်တၢ်ဘါလၢလၢပှဲၤပှဲၤလီၤ. ပအဲၣ်ဒိးလဲၤတၢ်ဆူညါလၢအတလီၤဘှါလီၤ. ပကဘၣ်မၤတၢ်မနုၤလဲၣ်. ပဝဲသ့ၣ်တဖၣ်စ့ၢ်ကီး ပအိၣ်ဒီးမူဒါလၢပကမၤဝဲဒၣ် ဒ်သိးပကအိၣ်ဒီးဂံၢ်ဘါအလၢပှဲၤ, ပကအိၣ်ဒီးတၢ်လဲၤသကိးတၢ်လၢဆူညါလၢအတလီၤဘှါန့ၣ်လီၤ. အဃိတဟါညါအံၤ လၢလံာ်စီဆှံသၢဆၢအဖီခိၣ်န့ၣ် ပကဟ့ၣ်ဂံၢ်ဟ့ၣ်ဘါ ဒီးဒုးသ့ၣ်နီၣ်လိာ်သကိးပသးလၢ တဟါအံၤန့ၣ်လီၤ. တၢ်တၢတခါန့ၣ် ဒ်သိးပကအိၣ်ဒီးတၢ်ဂံၢ်တၢ်ဘါ, ပကအိၣ်ဒီးတၢ်တံၤတဟီၣ်လၢတၢ်ဂံၢ်တၢ်ဘါအလၢပှဲၤ, ပကလဲၤတၢ်ဆူညါ ဒ်သိးပသးတလီၤဘှါန့ၣ် တၢ်အဆိကတၢၢ်လၢပကဘၣ်မၤန့ၣ်မ့ၢ်ဝဲဒၣ် တၢ်ပာ်ဆူၣ်ပသး be strong, အဝဲတၢ်အဆိကတၢၢ်လီၤ. တုၤမ့ၢ်နသးအဂံၢ်အဘါလီၤန့ၣ် နမၤတၢ်မနုၤမးတသ့လၢၤဘၣ်, နမၤတၢ်မနုၤမးတကဲလၢၤဘၣ်န့ၣ်လီၤ. အဝဲအံၤ ယအဲၣ်ဒိးဖးလံာ်စီဆှံလၢခ့ခါကျိာ် လၢလံာ်ယိၤၡူအဆၢဒိၣ် 1 အဆၢဖိ 9 ခ့ခါကျိာ်တဲဝဲဒၣ်, သ့ၣ်နီၣ်ထီၣ်လၢယမၤလိာ်တ့ၢ်နၤလၢ နကပာ်ဆူၣ်နသး, ဒီးသူၣ်ဒူသးဒူန့ၣ်တက့ၢ်. တဘၣ်ပျံၤတၢ်တဂ့ၤ, ဒီးတဘၣ်တ့ၢ်စၢ်လီၤနဂံၢ်နဘါတဂ့ၤ. ယၤ, ယွၤနကစၢ်အိၣ်ဒီးနၤ, ဖဲနလဲၤတၢ်တပူၤလၢ်လၢ်လီၤ. အဝဲတၢ်အဆိကတၢၢ်လၢပဝဲ လၢပကတံၤတဟီၣ် ပကလဲၤဆူညါအိၣ်ဒီးတၢ်ဂံၢ်တၢ်ဘါန့ၣ် တၢ်လၢပကဘၣ်မၤန့ၣ်ဒုး ပကဘၣ် strong, ပကဘၣ်ပာ်ဆူၣ်ပသး မ့ၢ်လၢကစၢ်ယွၤအိၣ်ဒီးပှၤန့ၣ်လီၤ. လံာ်စီဆှံတဆၢအံၤပာ်ဖျါဝဲလီၤ. လံာ်စီဆှံတဆၢအံၤ ကစၢ်ယွၤကတိၤတၢ်ဒီးစီၤယိၤၡူလီၤ. မ့ၢ်လၢအဝဲပသ့ၣ်ညါတၢ်ဂ့ၢ်ဝဲ အဝဲကဘၣ်ဟံးထီၣ်မူဒါဖးဒိၣ်ကံလီၤ. အဝဲမ့ၢ်ဒၣ်ပှၤလၢအတအိၣ်ဒီးတၢ်လဲၤခီဖျိဘၣ်. အဝဲတ ready လၢကကဲထီၣ်ခိၣ်နၢ်ဒံးဘၣ်. ဘၣ်ဆၣ်သနာ်က့န့ၣ် အဝဲဘၣ်ဟံးန့ၢ်ထီၣ်ဝဲဒၣ်မူဒါဝဲအံၤ လၢကဆှၢဝဲဒၣ်ပှၤဂီၢ်မုၢ်လီၤ. ဖဲအံၤကစၢ်ယွၤဒုးသ့ၣ်နီၣ်အီၤ လၢတၢ်မ့ၢ်တၢ်တီတခါန့ၣ်မ့ၢ်လဲၣ်န့ၣ် ဖဲမုၢ်ကလၢယဖးလၢ လံာ်ခ့ခါကျိာ်န့ၣ် ယၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တ တပူၤလၢ်လၢ်လီၤ. လံာ်စီဆှံတဆၢအံၤန့ၣ် တတဲထဲစီၤယိၤၡူဘၣ်, တဲစ့ၢ်ကီးပှၤနၤယၤလၢအမ့ၢ်ဝဲဒၣ်ပှၤသးစၢ်, ဒီးပဝဲပှၤခရံာ်ဖိသ့ၣ်တဖၣ်လၢ ပကမ့ၢ်ပှၤသ့ၣ်တဖၣ်လၢပာ်ဆူၣ်အသး, ပကအိၣ်ဒီးတၢ်သူၣ်ဒူသးဒူ လၢပကသံတဟီၣ် လၢပကလဲၤထီၣ်ဝဲဒၣ်ဆူညါန့ၣ်လီၤ. မ့ၢ်လၢကစၢ်ယွၤတဲဝဲဒၣ်လၢ ယၤယွၤနကစၢ် ကအိၣ်ဒီးနၤ ကအိၣ်ဒီးယၤ ဖဲပလဲၤတၢ်တပူၤလၢ်လၢ်န့ၣ်လီၤ. ဒီးလၢလံာ်စီဆှံပူၤစ့ၢ်ကီး ပအိၣ်ဒီးပှၤအါကံ လၢပဟံးန့ၢ်တၢ်ဂံၢ်တၢ်ဘါလၢအဝဲသ့ၣ်အိၣ်သ့ဝဲလီၤ. လၢအကျါဒုန့ၣ်တၢ် ပှၤခံဂၤလၢ ပှၤတဂၤ ဘၣ်ဆၣ်သနာ်က့လၢပမၤလိန့ၢ်တၢ်လၢအဝဲသ့ၣ်ခံဂၤအိၣ်လၢမတၤလဲၣ်န့ၣ် စီၤဒၤဝံးဒီးစီၤကၤလံယၤ, ယမ့ၢ်တဲဝဲန့ၣ် ပသ့ၣ်ညါတဘျီဃီလီၤ. စီၤဒၤဝံးအဝဲမ့ၢ်ဒၣ်ပှၤဆံးဆံးဖိလီၤ. အဝဲလၢတၢ်ဒုးတၢ်ယၤန့ၣ် အဝဲတအိၣ်ဒီးတၢ်လဲၤခီဖျိဘၣ်. အဝဲတမ့ၢ်ပှၤလၢအဒိၣ်ဒီးဖျါ ဒ်ဒီးပှၤထံၣ်အီၤဒ်ဂံၢ်ဆူၣ်ဘါဆူၣ်တဂၤဘၣ်. ဘၣ်ဆၣ်လၢအဂၤတခီန့ၣ် စီၤကၤလံယၤဒုန့ၣ် ဘၣ်တၢ်ထံၣ်အီၤလၢအမ့ၢ်ပှၤလၢအဒိၣ်အထီ ဖျါပူၤကနၣ်လၢပှၤအမဲာ် ပှၤအါဂၤအကျါ, ဒီးအိၣ်ဒီးတၢ်လဲၤခီဖျိလၢတၢ်ဒုးတၢ်ယၤသ့ၣ်တဖၣ်လီၤ. ဘၣ်ဆၣ်သနာ်က့ စီၤဒၤဝံးအနီၢ်ကစၢ်ဒၣ်ဝဲ အဝဲဘၣ်ဃးဒီးအနီၢ်ကစၢ်မ့ၢ်ဂ့ၤ အတၢ်သ့တၢ်ဘၣ်အဖီခိၣ်န့ၣ် အဝဲတနာ်လီၤဝဲဘၣ်. အဝဲနာ်ဒၣ်ကစၢ်ယွၤလီၤ. အဃိသတးဖဲလံာ် 1 ၡမူၤအ့လး အဆၢဒိၣ် 17 အဆၢဖိ 47 န့ၣ် တဲဝဲဒၣ်, တၢ်ဒုးတၢ်အံၤမ့ၢ်ယွၤအတၢ်လီၤ. တၢ်ဒုးတၢ်အံၤမ့ၢ်ယွၤအတၢ်လီၤ. အဝဲပာ်ဂံၢ်ပာ်ဘါဒၣ်ဝဲလၢကစၢ်ယွၤ ခီဖျိလၢအဝဲ ပာ်ဆူၣ်အသးလၢကစၢ်ယွၤအပူၤအဃိသတးန့ၣ် အဝဲမၤနၢၤတၢ်လီၤန့ၣ် အဝဲပသ့ၣ်ညါတၢ်တဲဖိဝဲအံၤကိးဒံနီၢ်ဂၤဒဲးလီၤ. ဘၣ်သ့ၣ်သ့ၣ်တဘျီဘျီ ဒ်နမ့ၢ်ဟီၣ်ခိၣ်ဖိအသိး, ဒ်နမ့ၢ်ပှၤသးစၢ်အသိးန့ၣ် နကထံၣ်လီၤနသးလၢနမ့ၢ်ပှၤလၢအဆံး, နကထံၣ်လီၤနသးလၢမ့ၢ်ပှၤလၢအဂံၢ်စၢ်ဘါစၢ်, နကထံၣ်လီၤနသးလၢပှၤလၢပှၤသူအီၤတသ့ ဘၣ်သ့ၣ်သ့ၣ်ကအိၣ်ဝဲလီၤ. ဘၣ်ဆၣ်သနာ်က့ ဖဲနသူၣ်လီၤနသးလၢကစၢ်ယွၤအပူၤန့ၣ် နကဲထီၣ်ဝဲဒၣ်ပှၤလၢအဂံၢ်ဆူၣ်ဘါဆူၣ်, နဂဲၤဆၢထၢၣ်ဒ်ပှၤလၢအဂံၢ်ဆူၣ်ဘါဆူၣ်သ့ဝဲဒၣ်လီၤ. နတၢ်ဂံၢ်ဆူၣ်ဘါဆူၣ်အံၤန့ၣ် တမ့ၢ်ဟဲလၢနသးအနံၣ်အလါဘၣ်, တဟဲစ့ၢ်ကီးလၢနတၢ်သ့တၢ်ဘၣ်လၢ ability အိၣ်ထဲလဲၣ်ထဲလဲၣ်, တဟဲစ့ၢ်ကီးလၢ degree အါကံဘၣ်, အဝဲဟဲဝဲဒၣ်လၢကစၢ်ယွၤအတၢ်အိၣ်ဒီးနၤန့ၣ်လီၤ. ဒ်န့ၣ်အသိး နကထံၣ်လီၤနသးလၢနတအိၣ်ဒီးနတၢ်လဲၤခီဖျိ လၢနကမၤတၢ်မ့ၢ်ဂ့ၤ, နကလဲၤတၢ်မ့ၢ်ဂ့ၤ, နကဆၢတဲာ်တၢ်မ့ၢ်ဂ့ၤလီၤ. ဘၣ်ဆၣ်သနာ်က့န့ၣ် နတၢ်လဲၤခီဖျိမ့ၢ်တအိၣ်ဒၣ်ကယၢၢ်န့ၣ် ကစၢ်ယွၤတတဲနၤလၢ ပာ်ဆူၣ်နသးလၢနနီၢ်ကစၢ်ဒၣ်နဲ, ပာ်ဆူၣ်ဒၣ်နသးလၢနနီၢ်ကစၢ်ဒၣ်နဲ, be strong by yourself တတဲနၤဒ်န့ၣ်ဘၣ်. အဝဲတဲနၤလၢ be strong because I am with you. အဝဲန့ၣ်မ့ၢ်တၢ်ဂံၢ်တၢ်ဘါလၢပကဘၣ်ဟံးအီၤလီၤ. ပ future လၢပအိၣ်လၢထံတဘ့ၣ်ကီၢ်တဘ့ၣ်အပူၤန့ၣ် တမ့ၢ်တၢ်လီၤတံၢ်လီၤဆဲးဘၣ်. ဒ်န့ၣ်အသိးလီၤ. လၢဟီၣ်ခိၣ်အံၤန့ၣ် ပမ့ၢ်ကွၢ်က့ၤလၢပတၢ်အိၣ်သးန့ၣ်ဒုန့ၣ် ပတၢ်လဲၤခီဖျိသ့ၣ်တဖၣ်အံၤန့ၣ် တမ့ၢ်တၢ်အမုာ်ဘၣ်. ဘၣ်ဆၣ်သနာ်က့န့ၣ် ဖဲတၢ်ပျံၤတၢ်ဖုးမ့ၢ်ဂ့ၤ, ဖဲတၢ်တဘၣ်လီၢ်ဘၣ်စးဟဲဆၢကတီၢ်န့ၣ် သ့ၣ်နီၣ်ထီၣ်က့ၤလၢကစၢ်ယွၤအိၣ်ဒီးနၤလီၤ. ဒ်န့ၣ်အသိးဒ်ပှၤသးစၢ်အသိးန့ၣ် တဘျီဘျီပှၤတနီၤနီၤကမ့ၢ်ပှၤမၤလိတၢ်ဖိလီၤ. လၢတၢ်ဒိးစဲးသ့ၣ်တဖၣ်အပူၤမ့ၢ်ဂ့ၤ, ဒီးလၢတၢ်ပကဘၣ်ဆၢတဲာ်တၢ်တခါခါမ့ၢ်ဂ့ၤ, ပကဘၣ်ဃုထၢတၢ်တခါခါမ့ၢ်ဂ့ၤ, ဖဲတၢ်ဆီၣ်သနံးဟဲဝဲဒၣ်လၢတၢ်အကပၤကပၤမ့ၢ်ဂ့ၤန့ၣ် သ့ၣ်နီၣ်ထီၣ်ဝဲလၢကစၢ်ယွၤအိၣ်လၢနမဲာ်ညါ, ကစၢ်ယွၤလဲၤတၢ်ဒီးနၤန့ၣ်လီၤ. ယဘၣ်သူၣ်ဘၣ်သးပှၤ Nelson Mandela အတၢ်ကတိၤဖိတဘီလၢတဘျီဘျီ ဒုးသ့ၣ်နီၣ်စ့ၢ်ကီးယၤဝဲနီၤ. တၢ်သူၣ်ဒူသးဒူဝဲနီၤ, courage န့ၣ် it's not the absence of fear. တဘျီဘျီန့ၣ် ပဆိကမိၣ်လၢပတၢ်သူၣ်ဒူသးဒူန့ၣ် အဝဲန့ၣ် တၢ်ပျံၤတၢ်ဖုးအသိး, အဝဲဒုးတဲဝဲဒၣ် တမ့ၢ် not the absence of fear, but the determination to move forward despite it. လၢတၢ်ဝဲန့ၣ် လၢပကလဲၤကဒီးတၢ်ဆူညါန့ၣ်လီၤ. လၢပဝဲပှၤခရံာ်ဖိသ့ၣ်တဖၣ်အဂီၢ်နာ်က့ တၢ်သူၣ်ဒူသးဒူဝဲန့ၣ် တမ့ၢ်စ့ၢ်ကီး absent လၢ fear တအိၣ်ဘၣ်, တၢ်ပျံၤတၢ်ဖုးတအိၣ်ဘၣ်, အဝဲန့ၣ်မ့ၢ်လၢ trusting ပအိၣ်ဒီးတၢ်သန့ၤသးလၢယွၤ တၢ်နာ်ယွၤအဃိသတးဒီး ပတၢ်ပအိၣ်ဒီးတၢ်ဂံၢ်တၢ်ဘါန့ၣ်လီၤ. အဂၤတခါန့ၣ် ဖဲကစၢ်ယွၤအိၣ်ဒီးပှၤအံၤန့ၣ် အဝဲဟ့ၣ်ပှၤတၢ်သးဒူလၢပကလဲၤကဒီးတၢ်ဆူညါန့ၣ်လီၤ. တၢ်ခံခါတခါ, တၢ်ခံခါတခါန့ၣ် ပကအိၣ်ဒီး ပကသံတဟီၣ်, ပကအိၣ်ဒီးဂံၢ်ဘါအလၢပှဲၤ, ဒီးပကလဲၤတၢ်ဆူညါလၢပတလီၤဘှါအဂီၢ်န့ၣ် ပကဘၣ်မ့ၢ်ပှၤမနုၤလဲၣ်န့ၣ် ပကဘၣ်မ့ၢ်ပှၤလၢအမ့ၢ်ပှၤမၤသီထီၣ်က့ၤတၢ်, ပကဘၣ်မၤသီထီၣ်က့ၤတၢ်ဂံၢ်တၢ်ဘါ, be renewal, ပကဘၣ်မ့ၢ်ပှၤလၢအမၤသီထီၣ်က့ၤ တၢ်န့ၣ်လီၤ. အဝဲပထံၣ်ဘၣ်အီၤလၢလံာ်စီဆှံ အဝဲဒ်န့ၣ်လၢခ့ခါကျိာ်န့ၣ်ဖျါဝဲဒၣ်မ့ၢ်နီၤ. လၢလံာ်ဝံယၡါယၤအဆၢဒိၣ် 40 န့ၣ် အဝဲယအဲၣ်ဒိးပာ်ဖးဖျါစးထီၣ်လၢ 30 အဝဲတဲဒၣ်ဒ်လဲၣ်န့ၣ် ပှၤလၢအသးစၢ်တဖၣ်ဒၣ်လဲာ် အဂံၢ်အဘါလီၤစၢ်ဝဲလီၤ. ပှၤပိာ်ခွါသးစၢ်တဖၣ် အဂံၢ်အဘါလၢာ်ကွံာ်ဝဲသ့လီၤ. အဝဲခ့ခါကျိာ်လၢ ဝံယၡါယၤ 40:31 ဒီးလၢ 31 န့ၣ်တဲမလဲၣ်န့ၣ် မ့မ့ၢ်ပှၤလၢအနာ်ယွၤ လၢတၢ်မၤစၢၤအဂီၢ်တဖၣ်န့ၣ် ကထံၣ်ဝဲလၢအတၢ်ဂံၢ်တၢ်ဘါ ဘၣ်တၢ်မၤသီထီၣ်က့ၤအီၤန့ၣ်လီၤ. ကယူာ်ထီၣ်အဒံဆ့တဖၣ် ဒ်လံာ်ဧိၤတြၤဧိၤအသိးလီၤ. ကဃ့ၢ်ဝဲဒီးအသးတလီၤစၢ်လီၤဘှါဘၣ်. အဝဲသ့ၣ်ကလဲၤတၢ် ဒီးအဂံၢ်အဘါတလီၤစၢ်ဝဲဘၣ်. ဖဲအံၤလၢခ့ခါကျိာ်ပာ်ဖျါဝဲဒၣ်လၢအတၢ်ဂံၢ်တၢ်ဘါ ဘၣ်တၢ်မၤသီထီၣ်က့ၤအီၤ be renewed ကဘၣ်တၢ်မၤသီထီၣ်က့ၤအီၤလၢမနုၤအဃိလဲၣ်န့ၣ် ခီဖျိလၢ မ့ၢ်ပှၤလၢအနာ်ယွၤ မ့ၢ်ပှၤလၢအမုၢ်လၢ်တၢ်လၢကစၢ်ယွၤအဃိသတးန့ၣ်လီၤ. ဒ်ပှၤသးစၢ်အသိး ဒ်သိးဖဲမုၢ်ကၢၢ်လံာ်စီဆှံတဆၢပာ်ဖျါဝဲလၢဖဲမုၢ်ကၢၢ် 30 န့ၣ် သးစၢ်ဒၣ်လဲာ်န့ၣ် အဂံၢ်စၢ်ဘါစၢ်လၢာ်ကွံာ်ဝဲဒၣ်သ့န့ၣ်လီၤ. နီၢ်ခိဂံၢ်ဘါစၢ်လီၤဝဲဒၣ် အခီၣ်ဘှံးအစုဘှံး တမ့ၢ်ထဲပှၤသးပှၢ် ခီၣ်ဘှံးစုဘှံးသ့ဘၣ် ပှၤသးစၢ်လၢဘှံးဝဲဒၣ်သ့ ဒ်န့ၣ်အသိးသးလီၤဘှံး emotional သူၣ်လီၤဘှံးသးလီၤဘှံးသ့ဝဲဒၣ် ဒ်န့ၣ်အသိးနီၢ်သးအဂံၢ်ဘါ spirituality စ့ၢ်ကီးန့ၣ် စၢ်လီၤဝဲဒၣ်သ့ဝဲဒၣ်န့ၣ်လီၤ. ဘၣ်ဆၣ်လံာ်စီဆှံတဆၢအံၤ ဒုးသ့ၣ်နီၣ်ပှၤ ဒုးသ့ၣ်ညါပှၤလၢမနုၤလဲၣ် ကစၢ်ယွၤတတဲလၢကျဲးစၢးတၢ်ဆူၣ်ဆူၣ်ဘၣ်. ကစၢ်ယွၤတတဲလၢကျဲးစၢးတၢ်ဆူၣ်ဆူၣ်ဘၣ်. ကစၢ်ယွၤတဲမနုၤလဲၣ်န့ၣ် မုၢ်လၢ်တၢ်လၢယွၤ နာ်ယွၤ အဝဲလံာ်စီဆှံတဆၢအံၤ ဒုးသ့ၣ်နီၣ်ပှၤ ဒုးထံၣ်ပှၤလၢပကမ့ၢ်ပှၤသ့ၣ်တဖၣ်လၢအနာ်ယွၤ အသန့ၤအသးလၢကစၢ်ယွၤန့ၣ်လီၤ. လံာ်ကြီကြး ပသ့ၣ်ညါပတဲညီနုၢ် ထိၣ်တဘ့ၣ်အံၤန့ၣ် အဝဲယူၤဝဲ မ့ၢ်ဘၣ်တၢ်ပာ်ပနီၣ်လၢအဂံၢ်ဆူၣ်ဘါဆူၣ်လီၤ. ဘၣ်ဆၣ်အဝဲယူၤဝဲန့ၣ် အဝဲသန့ၤစ့ၢ်ကီးအသးလၢကလံၤ ဒီးအဝဲလၢကလံၤ တၢ်အိၣ်သးအဖီခိၣ်န့ၣ် အဝဲဒီးအသးဒီးယူၤဝဲဒၣ်န့ၣ်လီၤ. ဒ်န့ၣ်အသိးလီၤ ပဝဲပှၤစူၢ်က့ၤနာ်က့ၤတၢ် ပဝဲပှၤသးစၢ်သ့ၣ်တဖၣ်အံၤန့ၣ် ပမ့ၢ်လဲၤတၢ်လၢပဂံၢ်ပဘါဒုး ပကလီၤဘှံးလီၤ. ဘၣ်ဆၣ်ဖဲပပျဲကစၢ်ယွၤအဂံၢ်ဘါစိာ်ပှၤ ကစၢ်ယွၤအဂံၢ်ဘါဆှၢပှၤန့ၣ် ပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ် လၢပတၢ်အိၣ်မူလီၤ. ပှၤဂံၢ်ဆူၣ်ဘါဆူၣ်ဒၣ်လဲာ်န့ၣ် ဘၣ်တၢ်ပာ်ပနီၣ်အီၤလၢပှၤဂံၢ်ဆူၣ်ဘါဆူၣ်ဒၣ်လဲာ်န့ၣ် အဂံၢ်အဘါလီၤဝဲဒၣ်သ့လီၤ. လၢလံာ်စီဆှံပူၤစ့ၢ်ကီးပထံၣ်ဘၣ်လီၤ. ဝံအ့လံယၤ, ယွၤအပှၤကညီစီၤအ့လံယၤ အဝဲဖျါဝဲဒၣ်လၢ 1 စီၤပၤ 19 ညါပူၤန့ၣ် အဝဲဘၣ်တၢ်ပာ်ပနီၣ်အီၤလၢဝံလၢအဂံၢ်ဆူၣ်ဘါဆူၣ် powerful prophet တဂၤလီၤ. ဝံလၢအဂံၢ်ဆူၣ်ဘါဆူၣ်လီၤ. အဝဲမ့ၢ်ပှၤတဂၤလၢ ဖဲ 19 ဝဲအံၤန့ၣ် အဝဲပာ်ဖျါထီၣ်ဝဲဒၣ်လၢအဝဲတၤတၢ်ဒီး ဘၤလးအဝံသ့ၣ်တဖၣ်, ဒီးအဝဲအတၢ်တၤန့ၣ် အဝဲမၤနၢၤဝဲကစီဒီး ဘၣ်ဆၣ်လၢခံအီၤန့ၣ်မနုၤလဲၣ်န့ၣ် ခီဖျိဒၣ်လၢနီၢ်အံၤစ့ဘ့လး အတၢ်ကတိၤတဘီန့ၣ် အဝဲပျံၤဒၣ် ပိာ်မုၣ်တဂၤအံၤတဲအီၤမနုၤလဲၣ်, ဖဲ 1 စီၤပၤ 19 ဆၢဖိ 2 န့ၣ်, ယမ့ၢ်တမၤဘၣ်တၢ်တမံၤဃီဆူနၤ ဒ်နမၤတ့ၢ်ဘၤလးအဝံတဖၣ်အသိးန့ၣ်ဘၣ်ဒီး, ခဲမုၢ်ဆ့ၣ်တုၤတၢ်ဆၢကတီၢ်ဒ်အံၤန့ၣ် မ်ကစၢ်တဖၣ်မၤသံကွံာ်ယၤန့ၣ်တက့ၢ်. အဝဲလၢခ့ခါကျိာ်ပာ်ဖျါဝဲဒၣ်, ဒီးဖဲ 19 ဆၢဖိ 3 တဲဒၣ်, စီၤအ့လံယၤပျံၤတၢ်ဒီးဃ့ၢ်ပူၤဖျဲးအသးလၢအသးသမူအဂီၢ်, ဘၣ်တၢ်ပာ်ပနီၣ်အီၤလၢဝံတဂၤအံၤန့ၣ် ဝံလၢအအိၣ်ဒီးဂံၢ်ဆူၣ်ဘါဆူၣ်လီၤ. ဘၣ်ဆၣ်သနာ်က့န့ၣ် အဂံၢ်အဘါလီၤဝဲဒၣ်, အဂံၢ်အဘါလီၤဝဲဒၣ်, ဒီးအဝဲပျံၤတၢ်, အဝဲဘၣ်ယိၣ်တၢ်, ဒီးတုၤဒၣ်လဲာ် အဝဲ depressed ဘၣ်နီၤ, တုၤဒၣ်လဲာ်ဃ့ဝဲဒၣ်လၢအသးသမူန့ၣ် ကစၢ်ယွၤက, ယွၤဧၢ, ဟံးထီၣ်ယသးဒီး ဖဲ 1 စီၤပၤအဆၢ 19 အဆၢဖိ 4 န့ၣ် အဝဲတုၤဒၣ်လဲာ်တဲထီၣ်ဝဲဒ်န့ၣ်လီၤ. ဘၣ်ဆၣ်ဖဲအံၤန့ၣ် တၢ်လၢပမၤလိန့ၢ်အီၤန့ၣ် ကစၢ်ယွၤတအ့ၣ်လိာ်အီၤဘၣ်, ကစၢ်ယွၤတပာ်ဒ့ၣ်ပာ်ကမၣ်အီၤဘၣ်, အဝဲ ကစၢ်ယွၤလုၢ်အီၣ်လုၢ်အီအီၤ ဖဲအဝဲလဲၤအိၣ်ခူသူၣ်အဆၢကတီၢ်န့ၣ် ကစၢ်ယွၤဟ့ၣ်အီၤတၢ်ဆၢကတီၢ်လၢအဝဲကအိၣ်ဘှံးဝဲဒၣ်တဘျီဖိ, ဒီးတၢ်ကတိၤလၢအနၢ်ဟူဝဲန့ၣ် မ့ၢ်ဒၣ်တၢ်ကတိၤကဖီလီၤဖိလၢအဝဲနၢ်ဟူဝဲဒၣ် လၢကစၢ်ယွၤကတိၤတၢ်လၢအီၤန့ၣ်လီၤ. အဝဲအံၤမ့ၢ် တၢ်ဂံၢ်တၢ်ဘါလၢအဝဲမၤသီထီၣ်က့ၤဝဲဒၣ် ခီဖျိလၢ အဝဲမုၢ်လၢ်တၢ်လၢကစၢ်ယွၤ ဒီးသန့ၤအသးလၢကစၢ်ယွၤအဃိသတးန့ၣ်လီၤ. အဃိသတးမုၢ်မဆါတနံၤညါအံၤ ပှၤခရံာ်ဖိလၢဘၣ်တၢ်ပာ်ပနီၣ်အီၤလၢဂံၢ်ဆူၣ်ဘါဆူၣ် strong believers သ့ၣ်တဖၣ်ဒၣ်လဲာ်န့ၣ် အဂံၢ်အဘါလီၤဝဲဒၣ်သ့, တုၤဒၣ်လဲာ်အသးဟးဂီၤဝဲဒၣ် အဲၣ်ဒိးဆိကတီၢ်ဝဲဒၣ်သ့န့ၣ်လီၤ. ပဝဲပှၤသးစၢ်သ့ၣ်တဖၣ်စ့ၢ်ကီး ပကလဲၤခီဖျိဘၣ်ဝဲ တဘျီတဘျီလၢတၢ်အိၣ်သးတၢ်မၤသးသ့ၣ်တဖၣ်လီၤ. ဘၣ်ဆၣ်တနံၤညါအံၤ ပကလဲၤဆူညါအိၣ်ဒီးတၢ်တံၤတဟီၣ် အိၣ်ဒီးတၢ်ဂံၢ်တၢ်ဘါအလၢအပှဲၤ လၢပကလဲၤတၢ်ဆူညါအဂီၢ်စ့ၢ်ကီး ပလိၣ်ဘၣ်လၢပကအိၣ်ဘှံးတဘျီ လၢကစၢ်ယွၤ resting in God, ပကအိၣ်ဘှံး ဟံးန့ၢ်တၢ်ဂံၢ်တၢ်ဘါ ဒီးဒိးအးလီၤသးလၢကစၢ်ယွၤအပူၤ ဒီးမၤသီထီၣ်က့ၤ ပသးအဂံၢ်အဘါသ့ၣ်တဖၣ် မၤသီထီၣ်က့ၤတၢ်ဂံၢ်တၢ်ဘါလၢကဟဲလၢကစၢ်ယွၤအအိၣ်စ့ၢ်ကီးန့ၣ် မ့ၢ်ကျဲတဘိလၢပကလဲၤကဒီးဆူညါန့ၣ်လီၤ. ပတၢ်မုၢ်လၢ်တၢ်လၢကစၢ်ယွၤအံၤန့ၣ် မ့ၢ်ဝဲဒၣ်ပှၤခရံာ်ဖိအတၢ်အိၣ်မူအကျဲတခါ, ဒ်န့ၣ်အသိးတဘျီဘျီပကထံၣ်လၢကစၢ်ယွၤ အ timing န့ၣ် ဃၢဘၣ်ပှၤလီၤ. ဘၣ်ဆၣ်တၢ်လၢပဘၣ်သ့ၣ်ညါန့ၣ် ကစၢ်ယွၤအကျဲန့ၣ် တကမၣ်နီတဘျီဘၣ်. အဃိသတးဖဲပမုၢ်လၢ်ကစၢ်ယွၤအဆၢကတီၢ်န့ၣ် ပကဒိးန့ၢ်ဘၣ်ဝဲဒၣ် တၢ်ဂံၢ်တၢ်ဘါအသီလီၤ. ဒီးတၢ်ဂံၢ်တၢ်ဘါအသီလၢအဟဲလၢကစၢ်ယွၤအအိၣ်န့ၣ်လီၤ. ပှၤလၢအသန့ၤအသးလၢကစၢ်ယွၤ, ပှၤလၢအမုၢ်လၢ်တၢ်လၢကစၢ်ယွၤန့ၣ် အဝဲတဟ့ၣ်တၢ်အရှုံးညီညီဘၣ်. တဟ့ၣ်တၢ်အရှုံးညီညီဘၣ်န့ၣ်လီၤ. အဃိသတး ဒ်နမ့ၢ်ပှၤခရံာ်ဖိအသိး, ဒ်နမ့ၢ်ပှၤသးစၢ်အသိးန့ၣ် နကလီၤဘှံးလီၤတီၤလီၤ. ဖဲနလီၤဘှံးလီၤတီၤအဆၢကတီၢ်န့ၣ် ဟဲက့ၤဆူကစၢ်ယွၤအအိၣ်တက့ၢ်. ဖဲနပာ်နသးညါပူၤ တုၤဒၣ်လဲာ် နအဲၣ်ဒိးပာ်ကတီၢ်ကွံာ် တၢ်လၢနမၤအီၤ, နအဲၣ်ဒိးဆိကတီၢ်ကွံာ်, နအဲၣ်ဒိးဟ့ၣ်တၢ်အရှုံးဆၢကတီၢ်န့ၣ် မုၢ်လၢ်တၢ်လၢကစၢ်ယွၤတက့ၢ်. ဖဲနဖံဘၣ်, ဖဲနပလၢၢ်ဘၣ်လၢနဂံၢ်နဘါသ့ၣ်တဖၣ်လၢာ်ဆၢကတီၢ်န့ၣ် သ့ၣ်နီၣ်ပှၤလၢအမၤသီထီၣ်က့ၤ နဂံၢ်နဘါ, ပှၤလၢအဟ့ၣ်နဂံၢ်နဘါသ့ အိၣ်ဝဲဒၣ်တဂၤန့ၣ်လီၤ. ကစၢ်ယွၤတမ့ၢ်ထဲလၢဟ့ၣ်ပှၤတၢ်ဂံၢ်တၢ်ဘါသ့ဘၣ်, အဝဲမၤသီထီၣ်က့ၤစ့ၢ်ကီးဝဲဒၣ် ပဂံၢ်ပဘါဒ်သိးကသီထီၣ်ဝဲစ့ၢ်ကီးသ့ဝဲဒၣ်န့ၣ်လီၤ. သၢဘီတဘီ အကတၢၢ်တဘီဒ် လံာ်စီဆှံလၢဘၣ်တၢ်ဟ့ၣ်ပှၤပာ်ဖျါဝဲဒၣ်အသိးန့ၣ်လီၤ. ဒ်သိးပကတံတဟီၣ် အိၣ်ဒီးဂံၢ်ဘါ လၢလဲၤဆူညါ ဒ်သိးပလီၤပသူတလီၤဘှံးအဂီၢ်န့ၣ် ပကဘၣ်မ့ၢ်ပှၤလၢတအိၣ်ကတီၢ်, ကဘၣ်မ့ၢ်ပှၤလၢတအိၣ်ကတီၢ် be unstoppable, တအိၣ်ကတီၢ်ဘၣ်. ကလဲၤတၢ်ဆူညါလီၤ. တၢ်ကမၤအသးဒ်လဲၣ်ဒ်လဲၣ်န့ၣ် ကလဲၤဆူညါလီၤ. အဝဲလံာ် 2 ကရံၣ်သူး အဆၢဒိၣ် 4 အဆၢဖိ 8, 9 န့ၣ် ယဖးလၢခ့ခါကျိာ်လီၤ. ပဘၣ်တၢ်မၤတံာ်တာ်ပှၤအါစုအါဘျီ, ဘၣ်ဆၣ်ဒီး တၢ်တမၤသဘှံးပသးလၢာ်လၢာ်ဆ့ဆ့ဘၣ်. တဘျီဘျီပအိၣ်လၢတၢ်သးဒ့ဒီအပူၤ, ဘၣ်ဆၣ်ဒီးပတအိၣ်လၢတၢ်သးဟးဂီၤအပူၤနီတစုဘၣ်. ပအိၣ်ဒီးပဒုၣ်ပဒါအါဒံအါဂၤ, ဘၣ်ဆၣ်ဒီး တံၤတအိၣ်သကိးတအိၣ်န့ၣ် တအိၣ်နီတဘျီဘၣ်. ဒီးတဘျီဘျီပဘၣ်ဒိဆါနးမးသနာ်က့ ပတဘၣ်တၢ်မၤဟးဂူာ်ဟးဂီၤကွံာ်ပှၤဘၣ်. အဝဲခ့ခါကျိာ် ပာ်ဖျါန့ၢ်ပှၤန့ၣ်လီၤ. မ့ၢ်လီၤ တၢ်အိၣ်မူ တမ့ၢ်တၢ်အိၣ်မူ, တၢ်အိၣ်မူန့ၣ်တမ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့ ပှၤကွဲးစီၤပီလူးအဝဲ တတဲဝဲဒၣ်လၢ ပှၤခရံာ်ဖိသ့ၣ်တဖၣ်န့ၣ် တဘၣ်လဲၤခီဖျိတၢ်ကီတၢ်ခဲ, တၢ်ကီတၢ်ခဲဘၣ်. ပှၤခရံာ်ဖိအတၢ်အိၣ်မူန့ၣ် ကမ့ၢ်ဒၣ်တၢ်မုာ်မုာ်ခုၣ်ခုၣ်လီၤန့ၣ် အဝဲတတဲဘၣ်. လၢအလီၢ်န့ၣ် အဝဲတဲမလဲၣ်, ပမ့ၢ်ဘၣ်လဲၤခီဖျိတၢ်နာ်က့န့ၣ် တဘၣ်တၢ်မၤဟးဂီၤပှၤဘၣ်. ပတဘၣ်ဆိကတီၢ်ဘၣ်. ဒီးအဝဲစ့ၢ်ကီး တသမၢဝဲဒၣ် တဂ့ၢ်လိာ်ဝဲဒၣ်လၢ တၢ်ကီတၢ်ခဲသ့ၣ်တဖၣ်ဝဲအံၤန့ၣ် မ့ၢ်တၢ်လၢအမၤဟးဂီၤပှၤလီၤန့ၣ်စ့ၢ်ကီးတတဲဝဲဘၣ်. လၢအလီၢ်န့ၣ်တဲဝဲဒၣ် တၢ်ကမၤတံာ်တာ်ပှၤလီၤ. ဘၣ်ဆၣ်သနာ်က့န့ၣ် တၢ်တမၤသဘှံးပှၤလၢာ်လၢာ်ဆ့ဆ့ဘၣ်. ဒ်ခ့ခါကျိာ်ဖဲမုၢ်ကပာ်ဖျါဝဲအသိး ပကအိၣ်ဒီးတၢ်သးဒ့ဒီလီၤ. ပကမၤဒ်လဲၣ်ဒ်လဲၣ် ပတသ့ၣ်ညါဘၣ်. ဘၣ်ဆၣ်န့ၣ် ပသးတဟးဂီၤဘၣ်, ပတၢ်မုၢ်လၢ်တဟါမၢ်ဘၣ်. ပကအိၣ်ဒီးဒုၣ်ဒါသ့ၣ်တဖၣ်လၢပတၢ်အိၣ်မူပူၤလီၤ. ဘၣ်ဆၣ်သနာ်က့န့ၣ် ပကအိၣ်ဒီးပှၤလၢအကလဲၤသကိးတၢ်ဒီးပှၤ အဒိၣ်ကတၢၢ်ဒုးကစၢ်ယွၤလီၤ. ဒ်န့ၣ်အသိး တၢ်ကမၤဆူၣ်မၤဆါပှၤ မၤလီၤဃံၤပှၤလီၤ. ဘၣ်ဆၣ်ပတဟးဂီၤဘၣ်. အဝဲအံၤန့ၣ် ပတၢ်အိၣ်မူန့ၣ် ပကလဲၤခီဖျိဘၣ်တၢ်အကီလီၤ. တၢ်ဒါသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အနီၢ်ကီၢ်လီၤ. ဘၣ်ဆၣ်သနာ်က့န့ၣ် တၢ်အိၣ်မူတၢ်မၤအသးသ့ၣ်တဖၣ်အံၤန့ၣ် ဆၢတဲာ်ဝဲဒၣ် ပ future မုၢ်နံၤလၢအကဟဲတသ့ဘၣ်. တၢ်ကမၤအသးလီၤ. ဘၣ်ဆၣ်တၢ်သ့ၣ်တဖၣ်အံၤဆၢတဲာ်ဝဲဒၣ် ပတၢ်အိၣ်မူလၢအကဟဲဆူညါတသ့ဘၣ်န့ၣ်လီၤ. လၢလံာ်စီဆှံပူၤစ့ၢ်ကီး အဝဲဒ်ပှၤသးစၢ်အသိး ပှၤလၢပဘၣ်ဟံးန့ၢ်တၢ်မၤလိဒုး မ့ၢ်ဝဲဒၣ်စီၤယိၤသးလီၤ. ပသ့ၣ်ညါအီၤ လၢလံာ်စီဆှံအလီၢ်လံၤပူၤ လၢလံာ် 1 မိၤၡ့ 37 တုၤလၢ 50 ပူၤန့ၣ် အဝဲအဂ့ၢ် ပမၤလိဝဲဒၣ် ဒီပုၢ်ဝဲၢ်လီၤ. မ့ၢ်ပှၤပှၤလၢအဘူးဘူးတံၢ်တံၢ်အဟံၣ်ဖိဃီဖိလီၤ. ပှၤသ့ၣ်တဖၣ်အံၤတတီလီၤ တတီအီၤဘၣ်. တုၤဒၣ်လဲာ်ဆါလီၤအီၤလီၤ. အဝဲ ဘၣ်တၢ်ပာ်ဒ့ၣ်ပာ်ကမၣ်အီၤ တၢ်ကမၣ်လၢအဝဲတမၤဝဲဘၣ်ဆၣ်နာ်က့ ဘၣ်တၢ်ပာ်ဒ့ၣ်ပာ်ကမၣ်အီၤ တုၤဒၣ်လဲာ်ဘၣ်တၢ်ထၢနုာ်အီၤလၢဃိာ်ပူၤလီၤ. ဘၣ်ဆၣ်သနာ်က့န့ၣ် အဝဲကစၢ်ယွၤပာ်ထီၣ်ထီအီၤလီၤ. အဝဲတမၤကမၣ်ဝဲဘၣ်. တဆိကတီၢ်ဝဲဒၣ်လၢ တၢ်လၢအလဲၤခီဖျိဝဲန့ၣ် တဟ့ၣ်တၢ်အရှုံးဒီးအိၣ်ကတီၢ်ဝဲဘၣ်. အဝဲ တၢ်လၢအဝဲဘၣ်မၤဝဲ အဝဲအတၢ်သးတီဒီးကစၢ်ယွၤန့ၣ် လဲၤဝဲဒၣ်လိၤလိၤလီၤ. အဃိသတးန့ၣ် အဝဲကဲထီၣ်ဝဲဒၣ်တၢ်ဆိၣ်ဂ့ၤလၢပှၤအါဂၤအဂီၢ်လီၤ. တဘျီဘျီပထံၣ်လၢတၢ်ဝဲတဂ့ၤဘၣ်. ဘၣ်ဆၣ်သနာ်က့ ကစၢ်ယွၤသူက့ၤအီၤလၢအဂ့ၤ, ဒ်သိးဖဲမုၢ်ဂီၤယတဲ စီၤယိၤသးအတၢ်အိၣ်မူန့ၣ် လၢာ်အံၤကတၢၢ်အံၤ, ဘၣ်ဆၣ်သနာ်က့ ကစၢ်ယွၤသူက့ၤလၢအဂ့ၤ, ဒီးအဝဲ အတၢ်အိၣ်သးတၢ်မၤအသးအံၤန့ၣ် တဆၢတဲာ်တၢ်ဆူညါလၢအဝဲအတၢ်အိၣ်မူဘၣ်. လၢခံကတၢၢ်န့ၣ် အဝဲတဲဒၣ်ဒ်လဲၣ်န့ၣ်, သုဝဲဒၣ်အံၤ သုကူၣ်ထီၣ်တၢ်အၢလၢယဂီၢ်လီၤ. မ့မ့ၢ်ယွၤကူၣ်ကဲထီၣ်အီၤလၢတၢ်ဂ့ၤလီၤ. ယွၤကူၣ်ကဲထီၣ်အီၤလၢတၢ်ဂ့ၤလီၤ. တဘျီဘျီပကထံၣ်လၢပတၢ်လဲၤခီဖျိအံၤန့ၣ် မ့ၢ်ဝဲဒၣ်တၢ်ဆူးတၢ်ဆါဖဲအံၤဖးဒိၣ်လၢ ပကဘၣ်လဲၤခီဖျိအီၤ, ဒီးဒ်သိးဒၣ် ဒ်သိးကမၤကတၢၢ်ကွံာ်ဝဲဒၣ် ပတၢ်စံၣ်စိၤတဲစိၤ ပတၢ်မ့ၢ်တၢ်သ့ၣ်တဖၣ်လီၤ. တၢ်ဝဲအံၤန့ၣ် ဒ်ဖဲမုၢ်ကစီၤယိၤသးတဲဝဲအသိးန့ၣ် မ့မ့ၢ်ယွၤကူၣ်ကဲထီၣ်အီၤလၢတၢ်ဂ့ၤလီၤ. ပမ့ၢ်ထံၣ်အီၤလၢတၢ်အၢနာ်က့န့ၣ် ဖဲပခီၣ်ဝဲဒၣ်ကစၢ်ယွၤအတၢ်မၤအဆၢကတီၢ်န့ၣ် ဆီတလဲက့ၤဝဲဒၣ်လၢတၢ်ဂ့ၤကဲထီၣ်ဝဲဒၣ်သ့န့ၣ်လီၤ. ဒ်ပှၤသးစၢ်အသိး ဒ်ပှၤခရံာ်ဖိတဂၤအသိးန့ၣ် ပလီၤဃံၤသ့, တဘျီဘျီဟီၣ်ခိၣ်ဖိအန့ဆၢၣ်အသိး ပလီၤဃံၤသ့လီၤ. ဘၣ်ဆၣ်ပအိၣ်ဒီးတၢ်ခွဲးတၢ်ယာ်လၢပကဂဲၤဆၢထၢၣ်က့ၤကဒီးစ့ၢ်ကီးန့ၣ်လီၤ. ဒ်န့ၣ်အသိးတၢ်မၤလၢပမၤအီၤသ့ၣ်တဖၣ်, တၢ်လၢပတိာ်ပာ်အီၤသ့ၣ်တဖၣ်, တၢ်လၢပပာ်ပနီၣ်အီၤသ့ၣ်တဖၣ် တကဲထီၣ်လိၣ်ထီၣ်ဝဲဒၣ်သ့, အိၣ်ထီၣ်ဝဲဒၣ်သ့စ့ၢ်ကီးန့ၣ်လီၤ. ဘၣ်ဆၣ်တၢ်ဝဲတမ့ၢ်တၢ်အကတၢၢ်လၢ ကစၢ်ယွၤတမၤတၢ်လၢပဂီၢ်လၢၤဘၣ်န့ၣ် ပတဲအီၤဒ်န့ၣ်တသ့ဘၣ်. မုၢ်မဆါတနံၤညါအံၤ ဒ်ပှၤခရံာ်ဖိတဂၤအသိး ဒ်ပှၤသးစၢ်တဂၤအသိးန့ၣ် ပကဘၣ်လဲၤခီဖျိဝဲဒၣ် တၢ်ကီတၢ်ခဲ တၢ်တဘၣ်လီၢ်ဘၣ်စးလီၤ. ဘၣ်ဆၣ်တၢ်သ့ၣ်တဖၣ်အံၤန့ၣ် အိၣ်လၢကစၢ်ယွၤအစုပူၤလီၤ. ပတၢ်လဲၤခီဖျိသ့ၣ်တဖၣ်အံၤန့ၣ် တမ့ၢ်တၢ်အကတၢၢ်ဘၣ်. ဒီးတၢ်ကီတၢ်ခဲသ့ၣ်တဖၣ်အံၤစ့ၢ်ကီးန့ၣ် မၤဟးဂီၤကွံာ်ဝဲဒၣ် ကစၢ်ယွၤအတၢ်ပညိၣ်လၢနဂီၢ်လၢယဂီၢ်လၢပဝဲပှၤခရံာ်ဖိသ့ၣ်တဖၣ်အဂီၢ် တန့ၢ်ဘၣ်စ့ၢ်ကီးန့ၣ်လီၤ. ပမ့ၢ်လီၤဃံၤ ပမ့ၢ်ဘၣ်လဲၤခီဖျိတၢ်ကီတၢ်ခဲဒၣ်ကယၢၢ်န့ၣ် လၢကစၢ်ခရံာ်အပူၤန့ၣ် တၢ်မၤဟးဂီၤပှၤတန့ၢ်တသ့ဘၣ်န့ၣ်လီၤ. အဃိသတးန့ၣ် တနံၤညါအံၤ ဒ်သးစၢ်ဝဲၤကျိၤမုၢ်နံၤအဲၣ်ဒိးဝဲဒၣ်လၢပဝဲပှၤသးစၢ်သ့ၣ်တဖၣ်မ့ၢ်ဂ့ၤ, ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်မ့ၢ်ဂ့ၤ, ကတံာ်တဟီၣ်ဝဲဒၣ် ကအိၣ်ဒီးဂံၢ်ဘါအလၢအပှဲၤ, ဒီးကလဲၤတၢ်အိၣ်ဒီးတၢ်တလီၤဘှံးလီၤတီၤအသိးန့ၣ်, တနံၤညါအံၤ တၢ်ကတိၤဖိသၢဖျၢၣ်လၢယအဲၣ်ဒိးဒုးသ့ၣ်နီၣ်ဟ့ၣ်တ့ၢ်အီၤ, ဒီးထီဘိပကဟ့ၣ်ဂံၢ်ဟ့ၣ်ဘါလိာ်သးန့ၣ် တၢတခါန့ၣ်ဒုး ပကဘၣ်ပာ်ဆူၣ်ပသးလီၤ. Be strong လီၤ. နကဘၣ်ပာ်ဆူၣ်နသးလီၤ. မ့ၢ်လၢကစၢ်ယွၤအိၣ်ဒီးပှၤလီၤ. အဝဲဒ်ယိၤၡူ 1:9 ပာ်ဖျါဝဲဒၣ်. ဒီးခံခါတခါန့ၣ် ပကဘၣ်မၤသီထီၣ်က့ၤ ပဂံၢ်ပဘါ, ပကဘၣ်မၤသီထီၣ် ဒုးသီထီၣ်က့ၤ ပသးအဂံၢ်အဘါတဘျီဘၣ်တဘျီ, be renewed. ဒီးပကဘၣ်သ့ၣ်နီၣ်လၢမနုၤလဲၣ်န့ၣ် ကစၢ်ယွၤန့ၣ် တမ့ၢ်ထဲဟ့ၣ်ပှၤတၢ်ဂံၢ်တၢ်ဘါသ့ဘၣ်, မၤသီထီၣ်က့ၤ မၤဆူၣ်ထီၣ်ဝဲ ပဂံၢ်ပဘါစ့ၢ်ကီးသ့ဝဲဒၣ်, ဝဲဖျါဝဲဒၣ်လၢလံာ်ဝံယၡါယၤ 40:31, ဒီးအကတၢၢ်တခါလၢအဲၣ်ဒိးဟ့ၣ်အီၤန့ၣ်မနုၤလဲၣ်န့ၣ် be unstoppable, တဘၣ်မ့ၢ်ပှၤလၢအအိၣ်ကတီၢ်တဂ့ၤ, နကဘၣ်လဲၤတၢ်အိၣ်န့ၣ် လဲၤစ့ၢ်ကီး, မ့ၢ်လၢကစၢ်ယွၤတပျဲနဟးဂူာ်ဟးဂီၤဘၣ်အဃိသတးန့ၣ်လီၤ. အဝဲ 2 ကရံၣ်သူး အဆၢဒိၣ် 4 ဆၢဖိ 8, 9 တဲပှၤန့ၣ်လီၤ. ပဝဲပှၤခရံာ်ဖိ, တၢ်ပှၤခရံာ်ဖိလၢမုၢ်မဆါတနံၤညါအံၤမ့ၢ်ဂ့ၤ, ပဝဲပှၤသးစၢ်သ့ၣ်တဖၣ်မ့ၢ်ဂ့ၤ, ကစၢ်ယွၤဃုထၢပှၤ, ကစၢ်ယွၤပာ်လီၤပှၤလၢဆၢကတီၢ်ခဲအံၤ, ပတၢ်မ့ၢ်တၢ်တဒ်သိးဘၣ်. ပဝဲတနီၤပကမ့ၢ်ပှၤသးစၢ်, ပဝဲတနီၤပကမ့ၢ်မိၢ်ပၢ်, ပဝဲတနီၤပကအိၣ်လၢခိၣ်နၢ်ပတီၢ်, ဒီးပဝဲတနီၤဒုးပကမ့ၢ်ပှၤမၤသကိးတၢ်သ့ၣ်တဖၣ်လီၤ. ကစၢ်ယွၤအိၣ်ဒီးအတၢ်ပညိၣ်ကွၢ်စိလၢပဝဲတဂၤဘၣ်တဂၤအဂီၢ်န့ၣ်လီၤ. ပသုတမ့ၢ်ပှၤလၢအဟ့ၣ်တၢ်အရှုံးတဂ့ၤ, ပသုတမ့ၢ်ပှၤလၢအသးဟးဂီၤတဂ့ၤ, ပကလဲၤတၢ်လၢတၢ်နာ်, အိၣ်ဒီးတၢ်ဂံၢ်ဆူၣ်ဘါဆူၣ်, အိၣ်ဒီးတၢ်မုၢ်လၢ်လၢအမူလၢကစၢ်လၢအမူဝဲတဂၤအအိၣ်န့ၣ်တက့ၢ်. ပသုတဘၣ်ယိၣ်စ့ၢ်ကီးလၢမုၢ်နံၤလၢအကဟဲသ့ၣ်တဖၣ်တဂ့ၤ, မ့ၢ်လၢကစၢ်ယွၤအိၣ်ဒီးပှၤလီၤ. ကစၢ်ယွၤကမၤသီထီၣ်ဝဲဒၣ်ပဂံၢ်ပဘါသ့ၣ်တဖၣ်လၢပကလဲၤကဒီးဆူညါ, ဒီးအဝဲကစိာ်ဆှၢခီဖျိပှၤလၢမုၢ်နံၤလၢအကဟဲသ့ၣ်တဖၣ်န့ၣ်လီၤ. မ်ယွၤအတၢ်ဆိၣ်ဂ့ၤအါ ကလီၤဘၣ်လၢသးစၢ်ကိးဂၤဒဲး ဃုာ်ဒီးပှၤလၢအဘၣ်ထွဲဒီးအဝဲသ့ၣ် ဟံၣ်ဖိဃီဖိ, တၢ်အိၣ်ဖှိၣ်ဖိ, ဒီးကအိၣ်ဒီးသးလၢအတံာ်တဟီၣ်တၢ်, အတံာ်တဟီၣ်, အိၣ်ဒီးဂံၢ်ဘါလၢအပှဲၤလၢအဟဲလၢကစၢ်ယွၤ, ဒီးတၢ်ကမၤအသးဒ်လဲၣ်ဒ်လဲၣ်နာ်က့န့ၣ် ကလဲၤကဒီးဆူညါ, အိၣ်ဒီးဂံၢ်ဘါလၢအတလီၤဘှံးလီၤတီၤ, ဒီးဒိးန့ၢ် သးအတၢ်ဂံၢ်တၢ်ဘါ သးအတၢ်ဃူတၢ်ဖိးလၢအဟဲလၢယွၤ, ဒီးအိၣ်မူမၤလၤကပီၤကစၢ်ယွၤ လၢတၢ်အိၣ်မူလၢကိးဂၤဒဲးလၢပလီၢ်ပသနၢၣ်ဒၣ်ဝဲန့ၣ် မ့ၢ်တၢ်ဟါညါအံၤတၢ်ဟ့ၣ်ဂံၢ်ဟ့ၣ်ဘါန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး.